ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီထံလီၢ်ကီကီၢ်ဒီး အဲၣ်အပှၤကလုာ်ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီး file ခံဘ့ၣ်, လံာ်တိၢ်ဃ့ခံဘ့ၣ်လၢယကဘၣ် ဟဲဖးဖျါထီၣ်ဒီးရၤလီၤဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိ, ပှၤကီၢ်သူလ့ၤဖိ, ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ်, ဒီးတနံၤညါအံၤန့ၣ် အဝဲန့ၣ် ယဟံးန့ၢ်တၢ်ဆၢကတီၢ်ဒီးယမၤချၢသး, ယဟဲဖးဖျါထီၣ်ဒီးရၤလီၤ. ဒီးလံာ်ခံဘ့ၣ်အံၤန့ၣ် ဘၣ်ထွဲဘၣ်ဃးလိာ်သးဒီး တၢ်ဃုထၢဖှိၣ်ဝးဖှိၣ်က့ၤဝဲဒၣ်သူၣ်ဘီၣ်သးစၢ်လၢအဖျိထီၣ်ကၠိဒိၣ်ကၠိထီသ့ၣ်တဖၣ်, လၢအဖျိထီၣ်ဝဲဒၣ် college ဆူအဖီခိၣ်လၢ မၤန့ၢ်ဝဲဒၣ်တၢ်ဒိၣ်ကၠိတၢ်ဖျိးကၠိသ့ၣ်တဖၣ်, အဃိန့ၣ်န့ၣ် ခဲခဲအံၤန့ၣ် ယကလဲၤဖးဖျါထီၣ်ဝဲဒၣ် လံာ်ခံဘ့ၣ်အံၤမ့ၢ်ဝံၤဒီး အဝဲန့ၣ် ယကတဲအါထီၣ်လၢအဂ့ၢ်အကျိၤတဆံးတက့ၢ်, ဘၣ်ထွဲဘၣ်ဃးဒီး ပပှၤကညီဖိ အတၢ်မိၣ်န့ၢ်သးလီ file န့ၣ် အမဲာ်ညါန့ၣ် ကဖျါဝဲဒၣ်ဒ်အံၤဒီး ယကထုးဒိၣ်ထီၣ်ဒီးယကဖး တၢတဘ့ၣ်ဝံၤအံၤန့ၣ် ဘၣ်ထွဲဘၣ်ဃးလိာ်သးဒီး ပှၤလၢအဖျိထီၣ်ကၠိဒိၣ်ကၠိထီ, ဘၣ်ထွဲဘၣ်ဃးလိာ်သးဒီးတၢ်ဒိၣ်ကၠိဖျိးကၠိ, ပှၤလၢအမၤန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢ ကၠိဒိၣ်ကၠိထီသ့ၣ်တဖၣ်, ပှၤသူၣ်ဘီၣ်သးစၢ် ပှၤလၢခံတစိၤ လံာ်န့ၣ်ကွဲးတဲဝဲဒၣ်ဒ်အံၤ, KCU, Karen Confederate Union ကညီစုလီၤဃုာ်စၢဖှိၣ်ကရၢ တဲဝဲဒၣ်, ဒိၣ်စိလၢယွၤဒိၣ်အဃိ တဲဝဲဒၣ်, We are great in God. ဒီးအ phone နီၣ်ဂံၢ်ခီန့ၣ် အိၣ်ဝဲဒၣ်ဖဲအံၤ, phone နီၣ်ဂံၢ်အိၣ်ဝဲဒၣ်ဖဲအံၤသၢဖျၢၣ်, တၢတဖျၢၣ်န့ၣ် 412-517-8836 တဖျၢၣ်, ခံဖျၢၣ်တဖျၢၣ်န့ၣ် 412-215-6594, phone နီၣ်ဂံၢ်ခံဖျၢၣ်တဖျၢၣ်, phone နီၣ်ဂံၢ်သၢဖျၢၣ်တဖျၢၣ်န့ၣ် 531-777-2866, အဝဲန့ၣ်ဘၣ်ထွဲဘၣ်ဃးဒီး file တဘ့ၣ်အံၤန့ၣ်န့ၣ်, ပှၤလၢအဖျိထီၣ်ဝဲဒၣ်ကၠိဒိၣ်ကၠိထီသူၣ်ဘီၣ်သးစၢ်, ပှၤလၢအဖျိထီၣ်ဝဲဒၣ် college ဆူအဖီခိၣ်လၢမၤန့ၢ်ဝဲဒၣ်ဘွဲ့ မၤန့ၢ်ဝဲဒၣ် degree သ့ၣ်တဖၣ်န့ၣ်, လၢခါဆူညါကဘၣ်ဃးဒီးတၢ်ကတိၤဒိၣ်မၤလၤကပီၤက့ၤဝဲဒၣ်ပှၤသူၣ်ဘီၣ်သးစၢ်လၢအဖျိထီၣ်ကၠိဒိၣ်ကၠိထီသ့ၣ်တဖၣ်န့ၣ်, ဆဲးကျၢဆဲးကျိးဘၣ်ဒီး phone နီၣ်ဂံၢ်သ့ၣ်တဖၣ်အံၤ, လီတဲကၠိနီၣ်ဂံၢ်သ့ၣ်တဖၣ်အံၤန့ၣ်သ့ဝဲဒၣ်န့ၣ်လီၤ. ကွဲးဝဲလၢတၢ်ဖီလာ်န့ၣ် ကွဲးကဒီးဝဲဒ်အံၤ, 2025, တၢ်ကတိၤဒိၣ်မၤလၤကပီၤ ကညီသးစၢ် ဖျိးစိ ခိၣ်နၢ်လၢခံတစိၤတဖၣ် Honoring Successful Karen Youth, the Next Generation Leaders အခီပညီခီန့ၣ် ခါဆူညါပှၤသူၣ်ဘီၣ်သးစၢ် ပှၤလၢကဘၣ်ဟံးထီၣ်ဖီၣ်ထီၣ်က့ၤမူဒါဒီး ကဲခိၣ်ကဲနၢ်သ့ၣ်တဖၣ်, အန့ၣ်ဘၣ်ထွဲဘၣ်ဃးဒီးတၢ်ကတိၤဒိၣ်မၤလၤကပီၤဝဲဒၣ် ပှၤလူၤဃုထၢဖှိၣ်ဝးဖှိၣ်က့ၤဝဲဒၣ်သူၣ်ဘီၣ်သးစၢ်လၢအကူၣ်ဘၣ်ကူၣ်သ့သ့ၣ်တဖၣ် လၢကဂဲၤဆၢထၢၣ်ဖံးသကိးမၤသကိး ဖီၣ်လီၤစုမၤသကိးဒီး အဝဲန့ၣ် ခိၣ်နၢ်လၢဂဲၤဆၢထၢၣ်က့ၤလၢတၢ်မ့ၢ်တၢ်တီဒီး လၢတၢ်ကသူၣ်ထီၣ်က့ၤထံသူၣ်ထီၣ်က့ၤကီၢ်သ့ၣ်တဖၣ် ကွဲးတဲဝဲဒ်အံၤ, နီၣ်ဂံၢ် ပှၤမံၤစီၤနီၤ အခီပညီခီန့ၣ် file ဝံၤနမ့ၢ်ဖျ့လီၤန့ၣ် လံာ်ဒိၣ်ဃ့ဝံၤနမ့ၢ်မၤပှဲၤအီၤန့ၣ် နဘၣ်ဖျ့လီၤဝဲဒၣ် နီၣ်ဂံၢ် ဒီးပှၤအမံၤ နီၢ်မ့တမ့ၢ်စီၤ အိၣ်ဖျဲၣ်နံၣ်လါ ဝ့ၢ် ကီၢ်ရ့ၣ် ထံကီၢ် ကၠိဒိၣ်ကၠိထီမံၤ တၢ်သးစဲနီၢ်နီၢ် ဖျိထီၣ်ဒီပတီၢ် ဖျိထီၣ်မုၢ်နံၤ တၢ်ဆဲးကျိး အခီပညီခီန့ၣ် နအိၣ်ဝ့ၢ်မတၤလဲၣ်, နအိၣ်ကီၢ်ရ့ၣ်မတၤလဲၣ်, နအိၣ်ထံကီၢ်မတၤလဲၣ်, နကၠိအမံၤဒ်လဲၣ်, အဝဲန့ၣ် နတၢ်သးစဲနီၢ်နီၢ်န့ၣ် အကဲမနုၤလဲၣ်, အခီပညီခီန့ၣ် အဲၣ်ဒိးကဲသုးအီၤန့ၣ် အဲၣ်ဒိးကဲ ပလဲၤယၤန့ၣ် ဒီးကဲကသံၣ်သရၣ်န့ၣ် ဒီးကဲ အဝဲန့ၣ် ပီၣ်ရီအဒိယန့ၣ် ဖျိထီၣ်ဒီပတီၢ် နဖျိထီၣ်အပတီၢ်ထဲလဲၣ်, အဝဲန့ၣ် college ဝံၤဒီး အဝဲန့ၣ် နန့ၢ် degree ဆံးအါလဲၣ် မနုၤဆံးအါလဲၣ်အၢန့ၣ် ဖျိထီၣ်ကၠိမုၢ်နံၤဒီးတၢ်ဆဲးကျၢဆဲးကျိး နဘၣ်ဖံးလီၤဖဲအံၤ, အဝဲန့ၣ်တဘ့ၣ် ဒီးခံဘ့ၣ်တဘ့ၣ်ခီန့ၣ် ဘၣ်ထွဲဘၣ်ဃးလိာ်သးဒီးလၢအဝဲန့ၣ်တၢ်ကနၢၤလီၤကဲဝဲဒၣ်ကီၢ်သူလ့ၤသုးမုၢ်ဒိၣ်အသုး လၢတၢ်ကဖီၣ်လီၤစုမၤသကိးဒီးအဝဲန့ၣ်လၢ ထံလီၢ်ကီၢ်ပူၤ လၢပှၤလၢ ဂဲၤဆၢထၢၣ်လၢကသူၣ်ထီၣ် ကီၢ်သူလ့ၤ ထံသဘျ့ကီၢ်သဘျ့သ့ၣ်တဖၣ်န့ၣ် ကွဲးတဲဝဲဒ်အံၤ, KCU Karen Confederate Union ကညီစုလီၢ်ဃုာ်စၢဖှိၣ်ကရၢ ဒိၣ်စိလၢယွၤဒိၣ်အဃိ We are great in God အဝဲန့ၣ်က့ phone နီၣ်ဂံၢ်သၢဖျၢၣ်စ့ၢ်ကီးလီၤ. အဝဲန့ၣ် phone နီၣ်ဂံၢ်တၢတဖျၢၣ်န့ၣ် 412517836 တၢတဖျၢၣ်, ခံဖျၢၣ်တဖျၢၣ်န့ၣ် 412216594, phone နီၣ်ဂံၢ်ခံဖျၢၣ်တဖျၢၣ်, phone နီၣ်ဂံၢ်သၢဖျၢၣ်တဖျၢၣ်န့ၣ် 531772666, အဝဲန့ၣ်အခီပညီခီန့ၣ် တၢ်သံကွၢ်သံဒိးမ့ၢ်အိၣ်န့ၣ် ဆဲးကျၢဆဲးကျိးဘၣ်ဒီး phone နီၣ်ဂံၢ်သၢဖျၢၣ်အံၤသ့ဝဲဒၣ်န့ၣ်လီၤ. ဒီးကွဲးတဲဝဲဒၣ်ဒ်အံၤ, 2005, 2025, တၢ်ကတိၤဒိၣ်မၤလၤကပီၤ ကညီသးစၢ်ဖျိးစိခိၣ်နၢ်လၢခံတစိၤတဖၣ် Honoring Society for Karen Youth the Next Generation Leaders အခီပညီန့ၣ် ခိၣ်နၢ်လၢခါဆူညါတစိၤ ကွဲးတဲဝဲဒ်အံၤ, နီၣ်ဂံၢ် ပှၤမံၤစီၤနီၤ အိၣ်ဖျဲၣ်နံၣ်လါ ဝ့ၢ်ကီၢ်ရ့ၣ် ထံကီၢ်နုာ်လီၤသုးမုၢ်နံၤ, အခီပညီနုာ်လီၤသုးမုၢ်နံၤမုၢ်သီဖဲလဲၣ်န့ၣ် ကဘၣ်ကွဲးဖျါ, လီၢ်လၤ, အဝဲလီၢ်လၤခီန့ၣ် အခီပညီကဲသုးဖိယိယိဧါ, ကဲသုးဒ့ခိၣ်ဂၤ သုးဆံးခိၣ်ဂၤ သုးရ့ၣ်ခိၣ်ဂၤ အဒိယန့ၣ်, တၢ်သ့တၢ်ဘၣ်ကလုာ် တၢ်ဆဲးကျိး, အဝဲန့ၣ်န့ၣ် ဘၣ်ဃးဒီးလံာ်ဒိၣ်ဃ့ခံဘ့ၣ်အံၤန့ၣ် ဖီၣ်ခံဘ့ၣ်ဝံၤန့ၣ်န့ၣ် ယအဲၣ်ဒိးတဲအါထီၣ်လၢအဂ့ၢ်တစဲးဖိ, ခဲခဲအံၤဒုး ပကညီဖိ ပှၤလၢအစံးလီၤသးလၢအမ့ၢ်ကညီဖိဒီး လီၢ်ကီထံလီၢ်ကီကီၢ်သ့ၣ်တဖၣ်ဒုး ပမ့ၢ်တမၤကညီဖိအတၢ်မၤဘၣ်ဒုးန့ၣ် ပအိၣ်ကတဲာ်ကတီၤထီၣ်သးလၢ ပကကဲကုၢ်န့ၣ်ဘၣ်လံ. လၢတၢ်န့ၣ်အဃိဒီး ခိၣ်နၢ်လၢအိၣ်ဒီးအတၢ်ထံၣ်ကၠိ, အဝဲန့ၣ် သူၣ်က့သးပှၢ်လၢအိၣ်ဒီးအတၢ်ထံၣ်ကၠိ အိၣ်ဒီးအတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် အဝဲန့ၣ် အိးထီၣ်ရၤလီၤ ထုးထီၣ်ရၤလီၤဝဲဒၣ်ဖီၣ်ဝံၤဒ်သိးဒီး ကထုးဖှိၣ်ဝၤဖှိၣ်က့ၤဝဲဒၣ်သူၣ်ဘီၣ်သးစၢ်လၢအဖျိးစိသ့ၣ်တဖၣ် လၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒ်သိးဒီးကဖီၣ်လီၤစုမၤသကိးဒီး ခိၣ်နၢ် ပှၤမၤသကိးတၢ်ဖိလၢ ကီၢ်သူလ့ၤဖိ ပှၤဘၣ်မူဘၣ်ဒါလၢထံလီၢ်ကီၢ်ပူၤ ဒ်သိးဒီးခါဆူညါခီန့ၣ် အဝဲန့ၣ် ကသူၣ်ထီၣ်သကိးကီၢ်သူလ့ၤလၢဘၣ်ဃးဒီးတၢ်တီခိၣ်ရိၣ်မဲမ့ၢ်ဂ့ၤ တၢ်ဖီၣ်လီၤသကိးစု လၢပှၤလၢခံတစိၤအဂီၢ်, လၢတၢ်န့ၣ်အဃိဒီး ဖီၣ်လံာ်ဒိၣ်ဃ့ဝံၤန့ၣ် ဘၣ်တၢ်ထုးထီၣ်ရၤလီၤသးလၢ ထုးဖှိၣ်ဝၤဖှိၣ်က့ၤဝဲဒၣ်သူၣ်ဘီၣ်သးစၢ် စးထီၣ်ဖဲ2005 ဒီးတုၤလၢ2025 န့ၣ် အဝဲသ့ၣ် ကမၤဝဲဒၣ်မိၢ်တၢ်ရဲၣ်တၢ်ကျဲၤလၢကကတိၤဒိၣ်ဒီးမၤလၤကပီၤက့ၤဝဲဒၣ် သူၣ်ဘီၣ်သးစၢ်လၢအဖျိထီၣ်ဝဲဒၣ်ကၠိဒိၣ်ကၠိထီသ့ၣ်တဖၣ်, လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲဖးဖျါထီၣ်ဒီးရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. အဝဲန့ၣ်သုးဖိဒိၣ်ကၢ်လံၤမ့ၢ်အိၣ် လၢအဖျိထီၣ်ကၠိဒိၣ်ကၠိထီ, သုးဖိမုၣ်ဖိခွါမ့ၢ်အိၣ်, သုးလံၤသုးလူၤဖိမ့ၢ်အိၣ်လၢအဖျိထီၣ်ကၠိဒိၣ်ကၠိထီန့ၣ် ဖီၣ်ဝံၤကရၤလီၤသး ဝံၤဒီးဖျ့ၣ်လီၤဘၣ် ဒီးဆှၢထီၣ်ဘၣ်လၢပှၤဘၣ်မူဘၣ်ဒါအအိၣ်န့ၣ်ဒီး ဒုးမ့ၢ်တၢ်ဆၢကတီၢ်တုၤဒီး ကကတိၤဒိၣ်ဒီးမၤလၤကပီၤက့ၤသး ဘၣ်ဃးဒီးပှၤဖိသၣ် ပှၤသူၣ်ဘီၣ်သးစၢ်လၢအဖျိထီၣ်ဝဲဒၣ် ကၠိဒိၣ်ကၠိထီသ့ၣ်တဖၣ်န့ၣ်လီၤ. ဆၢကတီၢ်တုၤလၢပဂီၢ်လံ, ပမ့ၢ်တဂဲၤဆၢထၢၣ်မၤဘၣ်ဒီး ပအိၣ်ကတဲာ်ကတီၤထီၣ်သးလၢပကကဲကုၢ်န့ၣ်ဘၣ်လံ. ပစံးလီၤသးလၢပှၤကညီဖိဒီး ပလီၢ်ကီထံလီၢ်ကီကီၢ်ဒီး ပှၤမ့ၢ်တွံၢ်ကဒံတွံၢ်ကဒါပှၤ, NUG မ့ၢ်တွံၢ်ပှၤဒီးပလဲၤ, NLD မ့ၢ်တွံၢ်ပှၤဒီးပလဲၤ, NCA မ့ၢ်ဟ့ၣ်ကူၣ်ဟ့ၣ်ဖးပှၤဒီးပလဲၤပမၤခီဒုး အဝဲန့ၣ်ပအိၣ်ကတဲာ်ကတီၤထီၣ်ပသးလၢ ပကကဲကုၢ်န့ၣ် အဝဲန့ၣ်သ့လံ. လၢတၢ်န့ၣ်အဃိဒီး ပသုတဘၣ်ကဲကုၢ်တဂ့ၤန့ၣ်ဒီး ခိၣ်နၢ် သရၣ်သမါသူၣ်က့သးပှၢ် ထုးထီၣ်ရၤလီၤ အဝဲန့ၣ် ထုးဖှိၣ်ဝီဖှိၣ်က့ၤဝဲဒၣ် ကီၢ်သူလ့ၤထံဖိကီၢ်ဖိသူၣ်ဘီၣ်သးစၢ်လၢအမၤန့ၢ်တၢ်ဒိးစိဖျိးစိလၢတၢ်ကူၣ်ဘၣ်ကူၣ်သ့တဖၣ် လၢကဖျ့လီၤဝဲဒၣ် form အံၤ လၢတၢ်ကကတိၤဒိၣ်ဒီးမၤလၤကပီၤက့ၤဝဲဒၣ်န့ၣ်လီၤ. ယအဲၣ်ဒိးတဲအါထီၣ်လၢအဂ့ၢ်အကျိၤတစဲးဖိဒ်အံၤလီၤ. ကၠိလၢညါခါ, ကၠိလၢညါခါန့ၣ် ပနၢ်ဟူဘၣ်လီၤ. ကညီကပၢဘၣ်က့ၤကညီအကီၢ်န့ၣ် အိၣ်တ့ၢ်ဂၤနွံတၢလီၤ. ကၠိလၢညါခါန့ၣ် ကညီကမၤန့ၢ်က့ၤဝဲဒၣ်အတၢ်လီၢ်တၢ်ကျဲခဲလၢာ်ခဲဆ့န့ၣ်န့ၣ် အိၣ်တ့ၢ်ဝဲဒၣ်နွံတၢနွံမးအံၤလီၤ. ဖဲန့ၣ်အခါဒီးပယီၤဃီန့ၣ် ဒုၣ်ဒါဃီန့ၣ် ဃ့မၤက့ၤဝဲဒၣ်တၢ်မုာ်တၢ်ခုၣ်, အဝဲန့ၣ် ကညီဖိလီၤဒိၣ်ဖဲန့ၣ်တကွဲးန့ၣ် တုၤဒၣ် ဆၢကတီၢ်မုၢ်မဆါတနံၤအံၤ, ဆၢကတီၢ်ဖဲန့ၣ်အခါန့ၣ်န့ၣ် တၢ်လီၢ်တၢ်ကျဲဟီၣ်ကဝီၤလၢကညီဖိပၢဘၣ်န့ၣ် စးထီၣ်လၢဒၣ်ထံတၢ်စွ့ ပကိရိမး လၢယသ့ၣ်ညါဘၣ်တနီၤ ဒီးတၢ်လီၢ်ဝဲန့ၣ်ခီန့ၣ် ယလဲၤတတုၤနီတခီဘၣ်. ပကိရိမးဝံၤဒီး ပသ့ၣ်ညီမၠးအ့စ့ ထံတၢ်စွ့ တၢ်လီၢ်ဝဲန့ၣ် တီအူ တၢ်သ့ၣ်တဖၣ်ဝဲန့ၣ်န့ၣ် ကညီဖိဟီၣ်ကဝီၤ ကညီဖိတၢ်ပၢ ကညီဖိလဲလဲ ခဲခဲအံၤခီဖျိလၢ ကညီဖိဘၣ်တၢ်လံၣ်လီၤဒိၣ်ကွံာ်ဝဲဒၣ်ဖဲတၢ်တကွဲးဝဲန့ၣ်ဝံၤအလီၢ်ခံန့ၣ် ထံတၢ်စွ့ဒီးကဲထီၣ်ဒုၣ်ဒါတၢ် ပသ့ၣ်ညီမၠးဒီးကဲထီၣ်ဒုၣ်ဒါတၢ် အဝဲန့ၣ် Delta ပကိရိမးဒီးကဲထီၣ်ဒုၣ်ဒါတၢ် ဒုၣ်ဒါအိၣ်ပှဲၤပှဲၤ ခဲခဲအံၤန့ၣ် အိၣ်တ့ၢ်ဂၤထဲဒၣ်လၢဒၣ် သုးက့တၢ, သုးက့ခံ, သုးက့သၢ, သုးက့လွံၢ်, သုးက့ယဲၢ်, သုးက့ဃု, သုးက့နွံန့ၣ် အခီပညီခီန့ၣ် ပသ့ၣ်ညါဒံးလၢပှၤကညီဖိအိၣ်ဒံး ဒီးအတၢ်ပၢတၢ်ပြးအိၣ်ဒံး နာ်က့န့ၣ် ဒုၣ်ဒါဃီဒုး အဂံၢ်ဆူၣ် အဝဲန့ၣ် ဒိၣ်စိ အဂံၢ်ဆူၣ်န့ၣ် ပဝဲဒၣ်အဂံၢ်ဆူၣ်န့ၢ်ဒံးပဝဲဒၣ်ပှၤကညီဖိအဃိဒီး သုးက့နွံဘ့ၣ်န့ၣ် ဒုၣ်ဒါအိၣ်ပှဲၤအပူၤလီၤ. လၢတၢ်န့ၣ်အဃိဒီး ဒ်သိးတၢ်သ့ၣ်တဖၣ်အံၤကကဲထီၣ်ပတၢ်န့ၣ်ဒီး ပဝဲပကဲကညီဖိ ပမ့ၢ်တမၤကညီဖိအတၢ်ဘၣ်ဒီး ပကဲကညီဖိ ပတဲလိာ်သးလၢပမၤတၢ်လၢပထံကီၢ်ဒီးပပှၤကလုာ်အဂီၢ်, ပမ့ၢ်ဒိးလံၣ်လီၤသးဒီး NUG, ပမ့ၢ်ဒိးလံၣ်လီၤသးဒီး NCA, ပမ့ၢ်ဒိးလံၣ်လီၤသးဒီး NLD ဂီၢ်ဒုဒီး အခီပညီဃီန့ၣ် ပတၢ်န့ၢ်သါလၢ ပလိၣ်ဘၣ်န့ၣ် ပကန့ၢ်ဘၣ်ဒၣ်ကုၢ်အတၢ်န့ၢ်သါလီၤ. အန့ၣ်ဒုးအိၣ်ကတဲာ်ကတီၤဒီးသးလၢ ပကလီၤကဲကုၢ် ပကဘၣ်ကဲကုၢ်န့ၣ်သ့လံ. အန့ၣ်ပှၤလၢအဆီၣ်ထွဲဝဲဒၣ် NUG ကသူၣ်ထီၣ်ဝဲဒၣ်ကီၢ်စၢဖှိၣ်သ့ၣ်တဖၣ်န့ၣ် အန့ၣ်ပတတဲဆါလိာ်သးဘၣ်. နးနးယၤယၤလီၤ. ပမ့ၢ်လဲၤကျဲတဘိဝဲန့ၣ်န့ၣ်န့ၣ် ပကလုာ်န့ၣ်ကလီၤမၢ် ဒီးပမျိုးန့ၣ်ကပျိး ဒီး အဝဲန့ၣ်အခီပညီဃီန့ၣ် ကုၢ်တကးဘၣ်န့ၣ် လၢကုၢ်အဖီလာ်ဒံး လၢပကလုာ်ပစံးပသွဲၣ်ကလီၤမၢ်ကလီၤတိာ် လၢတၢ်န့ၣ်အဃိဒီး ပကဘၣ်မၤဝဲဒၣ် ကီၢ်သူလ့ၤဖိအတၢ်မၤ ပှၤကညီအတၢ်မၤန့ၣ်လီၤ. အန့ၣ်တခါ ဝံၤဒီးတၢ်လၢအဂုၤအဂၤတခါခီန့ၣ် ခဲခဲအံၤန့ၣ် အဝဲန့ၣ်ပ ကွၢ်တၢ်လၢကလံၤကျါ ပဒိကနၣ်တၢ်လၢကလံၤကျါန့ၣ် ပထံၣ်ဘၣ်လၢ စးထီၣ်လၢသုးက့တၢ တုၤလၢသုးက့နွံ အဝဲန့ၣ် ပပှၤကညီဖိ ပပှၤသုးမုၢ်သံၣ်ဘိ ထီၣ်န့ၢ်ဒၣ်က့ၤတၢ်လီၢ်တၢ်ကျဲ ထီၣ်န့ၢ်ဒၣ်က့ၤ အဝဲန့ၣ်သုးကလၢၤ လၢသုးက့တၢ သုးက့ခံ သုးက့သၢ လွံၢ် ယဲၢ် ဃု နွံ ပနၢ်ဟူဘၣ်လၢ တနံၣ်ဒီးပူၤခီ တလါဒီးပူၤခီ လၢသုးက့ဃုခီ သုးက့နွံခီ ဘၣ်ဃးဒီးပလူၢ်ဒူၣ်အသုးကလၢၤ ဘၣ်ဃးဒီးချၢၣ်ဒ့သုးကလၢၤ ဘၣ်ဃးဒီးမီခံသုးကလၢၤ ဘၣ်ဃးဒီးဖဲလဲၣ် မီဖိက့ၣ်သုးကလၢၤခီန့ၣ် ပှၤတနီၤနီၤသူၣ်ခုသးခု မ့မ့ၢ်ယၤန့ၣ် ယတၢ်သူၣ်အုးသးအုးအိၣ်တခါဒံး ဘၣ်မနုၤလဲၣ်န့ၣ် ကၠိဆၢကတီၢ်လၢညါခါတဝီန့ၣ် အဝဲန့ၣ်ပှၤပယီၤဖိ ပယီၤအကမျၢၢ်သ့ၣ်တဖၣ်န့ၣ် ပယီၤဖိကဒဲဒဲအ့ၣ်လိာ်သး လၢတၢ်ပၢတၢ်ပြးအဖီခိၣ် အ့ၣ်လိာ်သးဝံၤဒီးဟဲဃ့ၢ်ဒီးဆူကညီဟီၣ်ကဝီၤပူၤန့ၣ် မၤသးဒ်သိးတၢ်ဆၢကတီၢ်ခဲခဲအံၤလီၤ. အဝဲန့ၣ်လၢ ကညီတၢ်ပၢတၢ်ပြးအလီၢ်ဟီၣ်ကဝီၤပူၤကိးတီၤဒဲးန့ၣ် ပယီၤဖိသ့ၣ်တဖၣ်န့ၣ် အဝဲန့ၣ်နုာ်လီၤဒီး အဝဲန့ၣ် အိၣ်ဝဲဒၣ်လၢတၢ်ပၢတၢ်ပြးသ့ၣ်တဖၣ်န့ၣ်အလီၢ်န့ၣ် ဒီးတနီၤနီၤဃီန့ၣ် အိၣ်ဒီးမူဒါလီၢ်လီၢ် တနီၤနီၤဃီန့ၣ် ကဲဝဲဒၣ်ပှၤ အဝဲန့ၣ် သိၣ်ဒူဖိယိယိလီၤ. ဒီးဆၢကတီၢ်ခဲခဲအံၤနာ်က့န့ၣ် တၢ်အိၣ်သးန့ၣ် ဒ်သိးသိးတခါဃီလီၤ. ပကွၢ်ကဒါက့ၤလၢ သုးခိၣ်အဲၣ်စ့ဝါ အသုးကျိၤအသုးရ့ၣ်, သုးခိၣ်ဒးဘီအသုးကျိၤအသုးရ့ၣ်, သုးခိၣ်ကၠီၣ်သဲးအသုးကျိၤအသုးရ့ၣ်, သုးခိၣ်မတၤလၢအသုးကျိၤအသုးရ့ၣ်သ့ၣ်တဖၣ်န့ၣ် ပှၤကညီမ့ၢ်အိၣ်အဂၤ 10 န့ၣ် ပယီၤသုးန့ၣ် ပ ယီၤကမျၢၢ်လၢအကဲထီၣ်ဝဲဒၣ် ကဲထီၣ်က့ၤဝဲဒၣ်ပယီၤသုးဝဲန့ၣ် အိၣ်အါန့ၢ်ဒံးအဂၤလၢ 40, 50, 60, 70 လၢအကယၤဒံး, အဒိဒ်သိးခဲခဲအံၤ မီဖိက့ၣ်သုးကလုာ်လီၤ ပယီၤသုးကအိၣ်အဂၤ 10 လီၤ. ပှၤကညီထီၣ်န့ၢ်ဒၣ်က့ၤ ပယီၤသုးအဂၤ 10 န့ၣ်ဟးထီၣ်ကွံာ် အဝဲန့ၣ် ပှၤကညီထီၣ်မၤန့ၢ်က့ၤ, ပယီၤသုးအဂၤ 10 ဟးထီၣ်ဝဲန့ၣ်ဝံၤအလီၢ်ခံန့ၣ်, ပယီၤသုးအဂၤလၢအကယၤခီက့ၤနုာ်လီၤဒၣ်က့ၤဖဲန့ၣ်န့ၣ်, တၢ်တခါန့ၣ် ပှၤတနီၤနီၤဒုးတထံၣ်ကၠိဘၣ်, တနီၣ်ပာ်သူၣ်ပာ်သးဘၣ်. တၢ်ဆၢကတီၢ်မ့ၢ်အိၣ်ဘၣ်ဖဲတကတီၢ်လၢ ပှၤသ့ၣ်တဖၣ်ဝဲန့ၣ်န့ၣ် မၤက့ၤတၢ်ဆဲးကျၢဆဲးကျိးဒီးအခိၣ်အနၢ်လၢထံလီၢ်ကီၢ်ပူၤ, ပှၤခံဒူၣ်လၢအအ့ၣ်လိာ်သးဝဲန့ၣ် မ့ၢ်နၢ်ပၢၢ်က့ၤလိာ်သး, အခိၣ်အနၢ်မ့ၢ်ဟံးစုနဲၣ်ကျဲလၢသုကဘၣ်မၤဒ်အံၤဒ်န့ၣ်လီၤဒီး, ဖဲအဆၢကတီၢ်ဝဲန့ၣ် မ့ၢ်တကနၣ်က့ၤလၢအဒိ သုးခိၣ်အဲၣ်စ့ဝါအကလုၢ်လၢၤဘၣ်, သုးခိၣ်ဒးဘီအကလုၢ်လၢၤဘၣ်, သုးခိၣ်ကၠီၣ်သဲးအကလုၢ်လၢၤဘၣ်, သုးခိၣ်ရှံလ့ၣ်အကလုၢ်လၢၤဘၣ်, သုးခိၣ်မတၤလဲၣ်အကလုၢ်လၢၤဘၣ်န့ၣ်ဒီး, လၢယတၢ်ထံၣ်ဃီဒီး ဒုၣ်ဒါလၢအဟးဒီးအဂၤ 10 ဝဲန့ၣ်န့ၣ်, အိၣ်ဖျါလၢပမဲာ်ဃီဒီး ပသူၣ်ခုသးခုလၢ မီဖိက့ၣ်သုးကလုာ်န့ၣ် ပထီၣ်န့ၢ်ဒၣ်က့ၤန့ၢ်လံ, ပလူတူၢ်သုးကလုာ်ပထီၣ်န့ၢ်ဒၣ်က့ၤန့ၢ်လံန့ၣ်, ဒုၣ်ဒါဟးဒီးခီန့ၣ် အဂၤလၢအဆံခိၣ်, နုာ်လီၤက့ၤခီန့ၣ် အဂၤလၢအကယၤခိၣ်ဝဲန့ၣ်န့ၣ်, အဝဲန့ၣ်ကြၢးပပာ်သူၣ်ပာ်သးလၢတၢ်ဖဲန့ၣ်တခါ လၢတၢ်န့ၣ်အဃိဒီး, တၢ်ဆၢကတီၢ်မ့ၢ်အိၣ်ဘၣ်ဖုးဝဲဒၣ်တကတီၢ်လၢ တၢ်ကလုၢ်မ့ၢ်န့ၢ်ဘၣ်ဖုးလၢ တၢ်လီၢ်ဝဲန့ၣ်ပတၢ်လီၢ်လီၤ, တၢ်လီၢ်ဝဲန့ၣ်မ့ၢ်ဒၣ် အဝဲခီပညီခီ, အဝဲန့ၣ် ဖံအီၣ်ဆီစိကံ အတၢ်လီၢ်လီၤ, အဝဲန့ၣ် မ့ၢ်အီၤလၢအတၢ်လီၢ်လီၤန့ၣ်ဒီး, မ့ၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်တဒိကနၣ်က့ၤလၢ သုးခိၣ်အဲၣ်စ့ဝါ သုးခိၣ်မတၤမတၤအကလုၢ်လၢၤဘၣ်ခီဒ်န့ၣ်ဒီး ယနာ်လၢပှၤကညီဖိကဘၣ်စးထီၣ်က့ၤတၢ်ဒုးတၢ်ယၤလၢအခီၣ်ထံးတဘျီဒံး, လၢတၢ်န့ၣ်အဃိဒီးတကတီၢ်ညါအံၤခီဒီး ပှၤဟဲသူၣ်ခုသးခုမ့မ့ၢ်ယၤခီဒီး အဝဲန့ၣ် ယတသးခုထဲထဲန့ၣ်ညါဒံးဘၣ်, ယဘၣ်မနုၤန့ၣ် တၢ်လၢယဘၣ်ယိၣ်န့ၣ် အလီၢ်အိၣ်ဒံး, အဝဲန့ၣ်တခါ, လၢတၢ်န့ၣ်အဃိဒီး မ့ၢ်သ့ခီဒီး ပဃ့ ပှၤလၢအတီခိၣ်ရိၣ်မဲသ့ၣ်တဖၣ်ဒ်သိးဒီး ပာ်သူၣ်ပာ်သးဝဲကချၢးအဂီၢ်, ပလီၢ်သူၣ်ပလီၢ်သးကချၢးအဂီၢ်, အဝဲန့ၣ်မ့ၢ်ဒၣ်ပအိးထီၣ်ဝဲဒၣ်တၢ်ပကတဲလဲၣ်, မ့ၢ်ဒၣ်ပခွဲးဖျါထီၣ်ဝဲဒၣ်တၢ်တခါလၢ ပပှၤကညီဖိသ့ၣ်တဖၣ် လၢန့ၣ်ပကတဲလဲၣ်, အဝဲန့ၣ် KNDO မ့ၢ်ဂ့ၤ KNLA မ့ၢ်ဂ့ၤ, မတၤဂ့ၤမတၤဂ့ၤ ဒ်သိးပာ်သူၣ်ပာ်သးကချၢးအဂီၢ်, ထဲဒၣ်တမံၤလၢမ့မ့ၢ်ပကညီဖိကဒဲဒဲန့ၣ် တလိၣ်လၢပကူၣ်အၢကူၣ်သီလိာ်သးဘၣ်န့ၣ် အဲၣ်ဒိးဟ့ၣ်ပလီၢ်လိာ်သးဒ်န့ၣ်, ဝံၤဒီးအဂၤတခါဂီၢ်န့ၣ် ခဲခဲအံၤန့ၣ် ပစးထီၣ်ဂဲၤလိာ်ဝဲဒၣ်လၢတၢ်ကပီၤဘၣ်ရၤလီၤဝဲဒၣ်လၢတၢ်ဃ့ထံဃ့ကီၢ်ဒီး သူၣ်ထီၣ်ဝဲဒၣ်သုးမုၢ်သံၣ်ဘိနီၣ်ဂံၢ်နီၣ်ဒွးဒီး တၢ်ထၢဖှိၣ်ဝးဖှိၣ်ဝဲဒၣ်ထံဖိကီၢ်ဖိနီၣ်ဂံၢ်နီၣ်ဒွးဒီး တၢ်ထၢဖှိၣ်ဝးဖှိၣ်က့ၤဝဲဒၣ်သူၣ်ဘီၣ်သးစၢ်လၢအကူၣ်ဘၣ်ကူၣ်သ့သ့ၣ်တဖၣ်အဆၢကတီၢ်ဝဲအံၤန့ၣ်ဒီး တဂၤလၢအလီၢ်ဒီးအသနၢၣ်ဒၣ်ဝဲန့ၣ် မ့ၢ်သ့န့ၣ်မး အဝဲန့ၣ် ကီၢ်စဲၣ်တဘ့ၣ်ဒီး အဝဲန့ၣ် ဂဲၤဆၢထၢၣ်တီခိၣ်ရိၣ်မဲထီၣ် တဂၤဂ့ၤခံဂၤဂ့ၤ ကယဲၢ်မ့ၢ်ပှၤလၢအလီၤကီသူၣ်ထီၣ်ဝဲဒၣ်ကီၢ်သူလ့ၤကညီကီၢ်န့ၣ် အဝဲန့ၣ် ဆီလီၤစါကွၢ် စဲးလၢဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤန့ၣ် ကီၢ်စဲၣ်တဘ့ၣ်ဒီးတဖျၢၣ် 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 ဘၣ်မနုၤလဲၣ်န့ၣ် ယထံၣ်လၢပှၤဟဲ comment ဒီးလၢ ပှၤတနီၤနီၤတဲလီၤတၢ်လၢကလံၤကျါဒ်သိးဒီး သရၣ်စီန့ၣ်ဟဲတဲလီၤတၢ်လၢကလံၤကျါန့ၣ် ပှၤဟဲ comment ဝဲဒၣ်လၢကလံၤကျါန့ၣ်ဒ်သိးဒီး ပှၤလၢအဝဲန့ၣ် ပှၤလၢ Washington န့ၣ် အဲၣ်ဒိးဒိဝဲဒၣ်ကီၢ်သူလ့ၤထံဖိကီၢ်ဖိအခိၣ်ဂီၤအိၣ်အါမးလၢ Spokane အဝ့ၢ်န့ၣ် အဝဲန့ၣ် မ့ၢ်သ့န့ၣ် ဂဲၤဆၢထၢၣ်ဒီးသကိးဒီးဆီလီၤသကိးလၢကီၢ်စဲၣ်တဘ့ၣ်ဒီး အဝဲန့ၣ် ကီၢ်စဲၣ်တဘ့ၣ်ဒီး စဲးတဖျၢၣ် ကီၢ်စဲၣ်တဘ့ၣ်ဒီး အဝဲန့ၣ် စဲးတဖျၢၣ်ဒိသကိးယါထံဖိကီၢ်ဖိအခိၣ်ဂီၤထံၣ် ယနာ်လၢတနံၣ်ဒီးတနံၣ် အဝဲန့ၣ် ယဆိကမိၣ်န့ၣ် တၢ်ကမၤန့ၢ်အါထီၣ်ဝဲဒၣ်ထံဖိကီၢ်ဖိအနီၣ်ဂံၢ်နီၣ်ဒွးန့ၣ် ကဟဲအါထီၣ် အဝဲန့ၣ်ဖးအါဒီး လၢဘၣ်ဃးဒီး အဝဲန့ၣ် ခိၣ်ဂီၤအပှ့ၤအကလံၤနာ်က့ ကကဲဘျုးကဲဖှိၣ်လၢသုးမုၢ်သံၣ်ဘိအဂီၢ် တၢ်ကူၣ်ဘၣ်ကူၣ်သ့အဂီၢ် အဝဲန့ၣ်လၢ ဝဲၤကျိၤဝဲၤဒ့သ့ၣ်တဖၣ်အဂီၢ် အကပၤကပၤန့ၣ် ယနာ်လၢအတၢ်ကဲဘျုးကဲဖှိၣ်ကအိၣ်လၢတၢ်န့ၣ်အဃိဒီး ကယဲၢ်မ့ၢ်ကီၢ်စဲၣ် လၢပှၤကညီဖိအိၣ်သူၣ်လီၤအသးန့ၣ်န့ၣ် ကီၢ်စဲၣ်တဘ့ၣ်ဒီးဆီလီၤယၤစဲးတဖျၢၣ်န့ၣ် ကီၢ်စဲၣ်တဘ့ၣ်ဆီလီၤစဲးတဖျၢၣ်ဒီး ဒိသကိး ကီၢ်သူလ့ၤထံဖိကီၢ်ဖိအခိၣ်ဂီၤဒီး ပကမၤသကိး ကီၢ်သူလ့ၤအတၢ်မၤဒီး ပကမၤသကိးဝဲဒၣ် ပှၤကညီဖိအတၢ်မၤန့ၣ်မ့ၢ်ဒၣ် တၢ်ဟ့ၣ်ဂံၢ်ဟ့ၣ်ဘါလိာ်သးဖဲန့ၣ်တခါ, ဒီးအဝဲတခါခီန့ၣ်န့ၣ် ပထံၣ်ဘၣ်လၢကလံၤကျါ ပှၤလၢဟ့ၣ်ကူၣ်ဟ့ၣ်ဖးတၢ် ပှၤလၢတဲလီၤတၢ် ပှၤလၢဟ့ၣ်ခီဟ့ၣ်နီၤလီၤတၢ် အဘူးကတၢၢ်ဒ်သိးဒီး ယလဲၤဒိကနၣ်ဘၣ်ဝဲဒၣ်သရၣ်မၤတတၢ် အတၢ်ဟ့ၣ်ခီဟ့ၣ်နီၤလၢ ဘၣ်ထွဲဘၣ်ဃးလိာ်သးဒီးထံရူၢ်ကီၢ်သဲး အတၢ်ဂဲၤလိာ်သ့ၣ်တဖၣ်န့ၣ် ယကနၣ်န့ၣ် အဝဲန့ၣ် အတၢ်ကဲဘျုးကဲဖှိၣ်အိၣ်ဂ့ၤမး ဘၣ်မနုၤလဲၣ်န့ၣ် ပဝဲပမ့ၢ်တသ့ၣ်ညါ ပမ့ၢ်တနၢ်ပၢၢ်ဘၣ်န့ၣ် ပှၤတွံၢ်ပှၤလၢန့ၣ်န့ၣ်လၢန့ၣ် NUG လံၣ်ပှၤလၢန့ၣ် ဒီးပမၤလၢန့ၣ် ဘၣ်လဲၤလၢကီၢ်စ့ဖိနၤဧၢ လဲၤ ဘၣ်မၤတၢ်မုာ်တၢ်ခုၣ်နၤ စဲးလီၤမံၤနၤဧၢ စဲး အထံရူၢ်ကီၢ်သဲးကအဖီတၢၣ်အိၣ်ဧါတအိၣ်ဧါဒီး ပဒွးတဘၣ်ပနၢ်တပၢၢ် မ့ၢ် ဒုၣ်ဒါဃီလံၣ်ပှၤဒ်လဲၣ်, ပှၤအထံရူၢ်ကီၢ်သဲးဃီ ပှၤဆီလီၤဝဲအက့ၢ်အဂီၤလၢကဘၣ်လံၣ်ပှၤဒ်လဲၣ်, ပတသ့ၣ်ညါနၢ်ပၢၢ်ဘၣ်ဒီး ပှၤတွံၢ်ပှၤလၢန့ၣ်ပန့ၢ် ပှၤမၤပှၤလၢပလဲၤ ပှၤတဲပှၤလၢန့ၣ်ပန့ၢ်, ပမ့ၢ်က့ၤကနၣ်ဘၣ်ဒၣ်က့ၤလၢသရၣ်မၤတတၢ် တၢ်ဟ့ၣ်ခီဟ့ၣ်နီၤဝဲန့ၣ်န့ၣ် ပမ့ၢ်ကနၣ်အီၤထံထံန့ၣ် ယဲဒၣ်တၢ်သ့ၣ်တဖၣ်ဒ်အံၤန့ၣ် အဝဲန့ၣ်ယလူၤကနၣ်လၢာ်ဒီးအကဆိးအကတ့ၤ ကတဲမနုၤလဲၣ်, လိၣ်လၢပှၤဆံးအါလဲၣ်, လိၣ်လၢဒုၣ်ဒါ လိၣ်လၢပှၤ, ပလီၤတိၢ်လီၤကၢ်ခီ, ဒုၣ်ဒါလီၤတိၢ်လီၤကၢ်ခီ, ဒုၣ်ဒါဖျဲးခီ ပညါခီ တၢ်သ့ၣ်တဖၣ်ဝဲန့ၣ်န့ၣ် ယလူၤကနၣ်လၢာ်ဒီးအကဆိးအကတ့ၤညါ ဒီးအဂၤတဂၤ ပသရၣ်စၢ်န့ၣ် အဝဲပာ်ဖျါထီၣ်ဝဲဒၣ်လၢလဲၤလၢဟံၣ်ဝါ, တၢ်လၢပာ်ဖျါထီၣ်ဝဲသ့ၣ်တဖၣ်, ဒီးမ့ၢ်တၢ်လၢအဝဲန့ၣ် ပကနၣ်ဒီး ကဲထီၣ်တၢ်ဂံၢ်တၢ်ဘါ, ပတၢ်မုၢ်လၢ်အိၣ်ဒ်လၢ အခီပညီဃီန့ၣ် ပကမၤန့ၢ်ဒံးထံသဘျ့ကီၢ်သဘျ့, ဒီး ပသရၣ်န့ၣ်တီ အတၢ်ဟ့ၣ်ဒူဟ့ၣ်တဲာ် လၢဝဲဒၣ်ဘၣ်ထွဲဘၣ်ဃးဒီးတၢ်လဲၤလၢဟံၣ်ဝါလၢညါတဘျီဒီးလၢခဲခဲအံၤတဘျီန့ၣ် အတၢ်လီၤဆီလိာ်သးအိၣ်ဒ်လဲၣ်, ဒီးပဒ့မုၣ်သရၣ်မုၣ်စကဲမူ အတၢ်ဂဲၤလိာ်လၢအပှၤကလုာ်အဂီၢ် ဂဲၤဆၢထၢၣ်ဝဲဒူဒူတဲာ်တဲာ်ဖျုးဖျုး ဒီးတကးဘၣ်န့ၣ် ပှၤလၢအဂုၤအဂၤသ့ၣ်တဖၣ် လၢအဂဲၤဆၢထၢၣ်လၢအပှၤကလုာ်အဂီၢ်ခဲလၢာ်န့ၣ် မ့မ့ၢ်လၢယၤတဂၤယတၢ်ပာ်သူၣ်ပာ်သးန့ၣ် တၢ်လၢယမၤသ့န့ၣ်မနုၤလဲၣ်န့ၣ်, တၢ်လၢယမၤသ့န့ၣ် မ့ၢ်သ့လၢယဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ယဆီၣ်ထွဲအဝဲသ့ၣ်ဒီးအဝဲန့ၣ်, တၢ်လၢယမၤသ့န့ၣ် ယဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, အခီပညီဃီန့ၣ် ဒ်သိးခါဆူညါ ပပှၤမၤသကိးတၢ်ဖိကအါထီၣ် ပဂံၢ်ပဘါကဆူၣ်ထီၣ်န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး, အဝဲပှၤတနီၤနီၤဃီန့ၣ် အဝဲတမ့ၢ်ဒ်န့ၣ်ဘၣ်. ပှၤတဂၤအတၢ်ဟူးတၢ်ဂဲၤမ့ၢ်ဂ့ၤ, အတၢ်စံးတၢ်ကတိၤမ့ၢ်ဂ့ၤ, အတၢ်ဃုသ့ၣ်ညါမ့ၢ်ဂ့ၤန့ၣ် လူၤဃုထီဒါဝဲ. လၢတၢ်န့ၣ်အဃိန့ၣ် ပတၢ်ဂဲၤလိာ်န့ၣ် ယံာ်န့ၢ်ပှၤ, ပတၢ်မိၣ်န့ၢ်သးလီန့ၣ် ပတန့ၢ်ဘၣ်ဘၣ်န့ၣ် အခီပညီယံာ်န့ၢ်ပှၤန့ၣ် လၢကျဲဒ်န့ၣ်. လၢတၢ်န့ၣ်အဃိဒီး ယစံးဘျုးဘၣ်ဒၣ်က့ၤ ပှၤလၢအဃုသ့ၣ်ညါတၢ် လၢအဟဲက့ၤဒီးဟ့ၣ်ခီဟ့ၣ်နီၤလီၤတၢ်, ပှၤလၢအပာ်ဖျါထီၣ်က့ၤတၢ်, ပှၤလၢအဟ့ၣ်ဒူဟ့ၣ်တဲာ်တၢ်, ပှၤလၢအဟ့ၣ်ဂံၢ်ဟ့ၣ်ဘါတၢ်သ့ၣ်တဖၣ်ကိးဂၤဒဲးန့ၣ် တၢ်လၢယမၤသ့န့ၣ် ယမၤမ့ၢ်သ့လၢယဟ့ၣ်ဂံၢ်ဟ့ၣ်ဘါဒီး ယဲယကဟ့ၣ်ဂံၢ်ဟ့ၣ်ဘါ. လၢခံကတၢၢ်တခါဃီန့ၣ် ယအဲၣ်ဒိးတဲဒ်အံၤ, ပှၤကညီဖီၣ်စုကဝဲၤကိးဒူၣ်ဒဲး စးထီၣ်လၢ KNU ကညီဒီကလုာ်စၢဖှိၣ်ကရၢ ဟံးဃာ်ဒံးဝဲဒၣ်ကညီဒီကလုာ်အနီၣ်တယၢ်, ကညီဒီကလုာ်အနီၣ်တယၢ်ခီန့ၣ်ဒီး အိၣ်ဒီးအခီပညီလၢလၢပှဲၤပှဲၤ, အိၣ်ဒီးအက့ၢ်အဂီၤ, အိၣ်ဒီးအခီပညီလၢလၢပှဲၤပှဲၤ, မုၢ်အယဲၢ်ခွံယဲၢ်န့ၣ်မ့ၢ်ဝဲဒၣ် ကညီဖိအ territory ဟီၣ်ခိၣ်လၢကညီဖိ အဝဲန့ၣ်ပၢဘၣ် မုၢ်အယဲၢ်ခွံယဲၢ်, ဒီးနီၣ်တယၢ်အလွဲၢ်ဃီန့ၣ် အဂီၤတၢ်သူၣ်ဒူသးဒူအဝါဃီန့ၣ် တၢ်သူၣ်ကဆှီသးကဆှီ အလါဃီန့ၣ် ဘၣ်ဃးဒီးတၢ်သူၣ်တီသးရၤ, ကညီဖီၣ်စုကဝဲၤကိးဖုဒဲးန့ၣ် ဟံးဃာ်ဝဲဒၣ်နီၣ်တယၢ်ဝဲအံၤလီၤ. ကညီဒီကလုာ်နီၣ်တယၢ်ဝဲအံၤလီၤ. နာ်သက့န့ၣ် လၢလီၢ်ခံကတၢၢ်ယအဲၣ်ဒိးတဲဃီန့ၣ်န့ၣ် ပဟံးဃာ်ထဲနီၣ်တယၢ်လီၤ. ဒီးပမ့ၢ်တသ့ၣ်ညါ အဝဲမၤထွဲဝဲဒၣ်အခီပညီဘၣ်န့ၣ်ဒီး အခီပညီဃီန့ၣ် မ့ၢ်ဒၣ်ပလီကမျၢၢ် ကညီနီၣ်တယၢ် ပဟံးဃာ် ပမ့ၢ်မၤဃီ ပမ့ၢ်မၤတၢ်လၢ NUG ဟ့ၣ်ကူၣ်ဟ့ၣ်ဖးပှၤ ပကလဲၤသူၣ်ထီၣ်သကိးကီၢ်စ့ဖိ, ပမ့ၢ်မၤလၢ NLD ဟ့ၣ်ကူၣ်ဟ့ၣ်ဖးပှၤ အဝဲန့ၣ်ပကလဲၤသူၣ်ထီၣ်သကိး federal ကီၢ်စ့ဖိတၢ်မုာ်တၢ်ခုၣ်, ပမ့ၢ်လဲၤကနၣ်ဒၣ်လၢ NCA ဒုၣ်ဒါလံၣ်ပှၤဒီး လဲၤစဲးထိလီၤမံၤ ပကအိၣ်သကိးတပူၤဃီ, အဝဲန့ၣ်ပဟံးဃာ်နာ်က့ နီၣ်တယၢ်တဘ့ၣ်ဝံၤန့ၣ် ပမ့ၢ်တမၤနီၣ်တယၢ်ဝံၤ အခီပညီအတၢ်မၤဘၣ်န့ၣ် အခီပညီန့ၣ် မ့ၢ်ဒၣ်ပမၤန့ၢ်ဒုၣ်ဒါအတၢ်မၤဒီး မုၢ်နံၤခံကတၢၢ်န့ၣ် ပကဘၣ်ကဲထီၣ်ဒၣ်ကုၢ်လီၤ. မ့တမ့ၢ်ဘၣ်ဃီဒီး လၢကုၢ်အဖီလာ်ဃီန့ၣ်န့ၣ် ပကညီကလုာ်အံၤန့ၣ် ကလီၤမၢ်လီၤန့ၣ်န့ၣ် အန့ၣ် အဝဲန့ၣ်ဒုၣ်ဒါန့ၣ် အိၣ်ဒီးအတၢ်ရဲၣ်တၢ်ကျဲၤ အအိၣ်ကတဲာ်ကတီၤဝဲဒၣ်လၢပပှၤကညီဖိတကလုာ်အံၤအဂီၢ်န့ၣ် လၢ တၢ်ကဘၣ်ကဲထီၣ်ကုၢ်ဒီး တၢ်ကဘၣ် အဝဲန့ၣ် ကညီဖိအကလုာ်န့ၣ် ကဘၣ်လီၤမၢ်န့ၣ် အန့ၣ်မ့ၢ်ဒၣ်ဒုၣ်ဒါအတၢ်ရဲၣ်တၢ်ကျဲၤဒီးအတၢ်အိၣ်ကတဲာ်ကတီၤဝဲဒၣ်လၢ ပပှၤကညီဖိတကလုာ်အံၤအဂီၢ်န့ၣ်လီၤ. လၢတၢ်န့ၣ်အဃိဒီးကညီဖိကိးဂၤဒဲး လၢစံးလီၤသးလၢကညီဖိလၢအစံးလီၤသးလၢ အဝဲအမ့ၢ်ကီၢ်သူလ့ၤဖိလၢအဲၣ်ဒိးသူၣ်ထီၣ်က့ၤကီၢ်သူလ့ၤန့ၣ်ဒီး ပမ့ၢ်တဘၣ်သးကဲကုၢ်ဘၣ် ဒီးပမ့ၢ်တဘၣ်သးလၢပကလုာ်လီၤမၢ် ပမျိုးပြုတ် ကရင်အမျိုးပြုတ်ဘၣ်န့ၣ်ဒီး ပကဘၣ်ဂဲၤဆၢထၢၣ် မၤဒၣ်က့ၤ ပှၤကညီဖိအတၢ်မၤ မၤဒၣ်က့ၤကီၢ်သူလ့ၤအတၢ်မၤ တၢ်လၢပမၤသ့တဂၤလၢအလီၢ်အသနၢၣ်ဒၣ်ဝဲန့ၣ် ပကဂဲၤဆၢထၢၣ်မၤသကိးကိးဂၤဒဲး ဒီးတၢ်လၢပမၤသ့တဂၤတစဲးတဂၤတစဲးန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဘိးဘၣ်ရၤလီၤဒီးတၢ်ပာ်ဖျါ ဒီးတၢ်ဟ့ၣ်ကူၣ်ဟ့ၣ်ဖးဒီးတၢ်ဟ့ၣ်ဂံၢ်ဟ့ၣ်ဘါဟ့ၣ်ခီဟ့ၣ်နီၤ လၢတကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီ ဒီးအဲၣ်အပှၤကလုာ်သ့ၣ်တဖၣ်မ့ၢ်ဒၣ်ယတၢ်ကတိၤ ဆၢဂ့ၤဆၢဝါဒီးကလုာ်ဒံးကလဲာ်လီၢ်ခံန့ၣ်လီၤ. တၢ်ဘျုးလီၤ.